ကဲ ကဲ နၤလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး တမူတကိးသ့ၣ် တနၤညါယအိၣ်ဒီးတၢ်ကစီၣ်တခါနီၤ ယဟံးန့ၢ်ဝဲဒၣ်လၢ ข่าวสด အတၢ်ကစီၣ်, တမူတကိးသ့ၣ် တၢ်ကစီၣ်တခါအံၤန့ၣ် ဖိအမ့ၢ်တၢ်ကစီၣ်တခါလၢ တကြၢးကဲထီၣ်အသးဘၣ်, ဘၣ်ဃးဝဲဒၣ်လၢဖိအိၣ်ဝဲဒၣ်တဂၤ, တၢ်ကစီၣ်န့ၣ်တဲဝဲဒၣ်ဖိတဂၤအံၤန့ၣ် အမံၤဝဲဒၣ်လၢ สมบัติ တၢ်လၢ สมบัติ တဂၤအံၤန့ၣ် အဝဲမၤထီၣ်သကဲးပဝးတလီၤအဲၣ်တလီၤကွံဘၣ်. မၢဝဲဒၣ်အမိၢ်န့ၣ် လဲၤဃ့လိၢ်န့ၢ်အီၤစ့လၢအဖံဒီးမုၢ်ဂၤအိၣ်, စ့န့ၣ် တမ့ၢ်တဘးခံဘးဖိဘၣ်, အကကွဲၢ် 10, တမူတကိးသ့ၣ် အကကွဲၢ် 10 န့ၣ် တစှၤဘၣ် တမူတကိးသ့ၣ်နီၤ. အတဲအမိၢ်မး မိၢ် သးန့ၣ် ကလဲၤကူၣ်စ့လၢ ธนาคาร, ကလဲၤဃ့လိၢ်စ့လၢ ธนาคาร, ဘၣ်ဆၣ်သနာ်က့ ธนาคาร န့ၣ် လိၣ်ဘၣ်တၢ်အုၣ်သး, ธนาคาร န့ၣ် အဲၣ်ဒိးထံၣ်ဝဲဒၣ်စ့လၢသးဘူၣ်ဘဲပူၤ, စ့လၢသးဘူၣ်ဘဲပူၤမ့ၢ်တအိၣ်ဘၣ်န့ၣ် ธนาคาร န့ၣ် တဟ့ၣ်လိၢ်သးဘၣ်. အမိၢ်ဒီးသးကညီၤအီၤ ဝံၤလီၤန့ၣ် အမိၢ်န့ၣ်လဲၤဃ့လိၢ်န့ၢ်အီၤ, တုၤလၢအမိၢ်ဟ့ၣ်လီၤအီၤဝံၤလီၤဒီး အဝဲ လဲၤမၤဝဲဒၣ် အတၢ်ဖံးတၢ်မၤတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်မး လၢအဝဲကလဲၤဃ့န့ၢ်စ့လၢ ธนาคาร န့ၣ်, ဒီးတၢ်ကစီၣ်န့ၣ်တဲကဒီးဝဲဒၣ်တုၤလၢအခါဘၣ်လၢအကဘၣ်လီၤက့ၤအမိၢ်, ကဘၣ်လီၤက့ၤအမုၢ်ဂၤ ကဘၣ်လီၤက့ၤအဖံစ့ဝံၤလီၤန့ၣ်ဒီး အတလီၤဝဲဒၣ်ဘၣ်. ဖဲလၢပှၤလဲၤဃ့က့ၤစ့အခါန့ၣ်ဒီး အဝဲလီၤဟ့လီၤဒူထီၣ်သး, အဝဲဒူဝဲဒၣ်အမိၢ် အဝဲဆိၣ်ဝဲဒၣ်အမိၢ် ဆၢသံဝဲဒၣ်အမိၢ်, လဲၤသံဝံၤ ဒီးတဲပျံၤတဲဖုးဝဲဒၣ်အမိၢ်အမုၢ်ဂၤဒီးအဖံန့ၣ်, နမ့ၢ်ဟဲဃ့က့ၤစ့ တထံၣ်လီၢ်လီၢ်, တထံၣ်လီၢ်လီၢ်, တၢ်ကမၤဒၢၣ်နသုဒံး, နသုမ့ၢ်ဟဲ သုမ့ၢ်ဟဲဃ့က့ၤစ့မး, ဒီးယုၢ်ဒီကပျၢၤန့ၣ် သးကမၤဒၢၣ်နသုဒံး, သးတအိၣ်ခ့ဘၣ်တဲဝဲဒၣ်, ပှၤတုၤလၢအမိၢ်နၢ်ဟူထီၣ်ကန့ၣ်ဘျီဒုးပှၤ အဝဲန့ၣ်တလိၣ်တဲဘၣ်, တၢ်ကိၢ်တၢ်ဂီၤတၢ်ကီတၢ်ခဲ, တၢ်သူၣ်ဖှီၣ်သးဖှီၣ်တၢ်ဘၣ်ဒိဘၣ်ထံး လီၤဘၣ်ဝဲဒၣ်လၢအမိၢ်လိာ်ပှဲၤပှဲၤလီၤ. တၢ်အမိၢ်မ့ၢ်ပှၤလၢလဲၤဃ့လိၢ်န့ၢ်အီၤစ့ဒီး နတဲတၢ်ကဲကဲအံၤဘျီဒုး မၤကယၤလီၤန့ၣ် တုၤလၢအတဲတၢ်ကဲ တုၤလၢအတဲပျံၤတဲဖုးတၢ်ကဲဝံၤလီၤန့ၣ်ဒီး အမိၢ်အဖံဒီးမုၢ်ဂၤန့ၣ် တၢ်ကစီၣ်န့ၣ်တဲဝဲဒၣ်လၢပျံၤတၢ်ဒိၣ်မး, ဒီးအမိၢ်န့ၣ်တၢ်ဆိကမိၣ်အါ တုၤဝဲဒၣ်လဲာ်လၢ ကဘၣ်သးမၤသံလီၤက့ၤကစၢ်သး ဒီးတၢ်ကစီၣ်န့ၣ်တဲကဒီးဝဲဒၣ် ဖိတဂၤအံၤန့ၣ် တမ့ၢ်ထဲလၢတဲပျံၤလၢကမၤဒၢၣ်ဝဲဒၣ်အမုၢ်ဂၤအဖံဒီးအမိၢ်ဘၣ်, အဝဲတဲပျံၤကဒီးဝဲဒၣ်လၢ နမ့ၢ်ဟဲဃ့က့ၤစ့ ဒီးယုၢ်ဒီကပျၢၤန့ၣ် သးကမၤသံဝဲသုကိးဂၤဒဲးလီၤ. ဝါ နတလိၣ်တဲလၢၤဘၣ် အဖံအမုၢ်ဂၤဒီးအမိၢ်န့ၣ် အီၣ်တဝံၣ် မံတန့ၢ်အီၣ်တဝံၣ်လၢၤဘၣ်, တၢ်ဆိကမိၣ်အါကိးဂၤဒဲးလီၤ. ဒီးတကးဒံးဘၣ်တၢ်ကစီၣ်န့ၣ်တဲဝဲဒၣ်ပှၤဝဲအံၤန့ၣ် ဖဲလၢအနီၢ်လဲၤလၢကီၢ်ချၢအခါန့ၣ် အဝဲလဲၤနုာ်လီၤလၢအနီၢ်အတၢ်လီၢ်တၢ်ကျဲ လၢအနီၢ်အဒၢး လဲၤဟံးဝဲဒၣ်တၢ်ထူးတၢ်တီၤ ခဲလၢာ်ခဲဆ့ မၤထီၣ်သးကဲကဲအံၤ တမူတကိးသ့ၣ် နမ့ၢ်ချုးနဘၣ်ထူတံၢ်, နဘၣ်ထူတံၢ်, မ့ၢ်ထူတံၢ်ဘၣ်ဒုးတကဲထီၣ်ဘၣ်. ဒီးပီၢ်ရီလၢမ့ၢ်ဝဲဒၣ် ทนายรณรงค์ န့ၣ်ဒီး အဝဲ ဟဲမၤစၢၤဝဲဒၣ်ဟံၣ်ဖိဃီဖိတဒူၣ်အံၤ, လဲၤကွဲဝဲဒၣ်လၢပၢၤကီၢ်အိၣ် လဲၤတၢၢ်ဝဲဒၣ် ဖိတဂၤအံၤ ဒီးမိၢ်တဂၤအံၤန့ၣ် အဝဲဒၣ်တဲဝဲဒၣ်လၢဖိတဂၤအံၤန့ၣ် သးတမၤသးတအီၣ်လၢၤဘၣ်. တၢ်ထူးတၢ်တီၤလၢသးဟ့ၣ်လီၤအီၤသ့ၣ်တဖၣ်ခဲလၢာ်န့ၣ် သးကဟံးကွံာ်ခဲလၢာ်လီၤ. သးကဟံးကွံာ်ခဲလၢာ်လီၤ. မီတကါ တၢ်လီၢ်တၢ်ကျဲ ဒၢးသ့ၣ်တဖၣ်န့ၣ်လၢသးဟ့ၣ်ဘၣ်အီၤလၢအပူၤကွံာ်န့ၣ် သးကဟံးကွံာ်ခဲလၢာ်လီၤ. သးတဟ့ၣ်အီၤနီတမံၤဘၣ်. ကြၢးလံတမူတကိး ကဘၣ်မၤကဲလီၤ. ဖိကွၢ်ဒ်မ့ၢ်ကမၤဝဲဒ်လဲၣ်. รณรงค์ လၢအမ့ၢ်ဝဲဒၣ်ပီၢ်ရီ ทนายรณรงค์ န့ၣ်ဒီး လဲၤလၢပၢၤကီၢ်အိၣ်န့ၣ်ဒီး လဲၤတၢၢ်ဝဲဒၣ်ပၢၤကီၢ်, တၢ်ကမၣ်န့ၣ်သၢထံၣ်လၢအဘၣ်ဃးဒီးလၢ အသုးသ့ၣ်တဖၣ်လဲၤတၢၢ် တၢ်ပိာ်ခွါတဂၤအံၤမး လၢအမ့ၢ်ဝဲဒၣ် นายสมบัติ န့ၣ်, တၢ်တခါန့ၣ်ဘၣ်ဃးဒီးလၢ တၢ်လံၣ်အီၣ်လီအီၣ်, တၢ်လံၣ်အီၣ်လီအီၣ်ဟံၣ်ဖိဃီဖိ က့နၤပူၤကွဲၢ် 10, ခံခါတခါန့ၣ် ယိၤတဲဝဲဒၣ်လၢ ข่มขู่ คุกคาม တဲပျံၤတဲဖုး, တၢ်လၢတၢ်တဲပျံၤတၢ်တဲဖုးဒၣ်န့ၣ် တမ့ၢ်တၢ်လၢ OK ဘၣ် တမူတကိးသ့ၣ် ပှၤမ့ၢ်လဲၤတၢၢ်နၤလၢပၢၤကီၢ်န့ၣ် နဘျးထံကီၢ်လီၤ. သၢခါတခါန့ၣ် ဘၣ်ဃးဒီးလၢတၢ်လဲၤလီၤလၢအနီၢ်တၢ်လီၢ်တၢ်ကျဲ လဲၤနုာ်လီၤဝံၤလီၤန့ၣ် လဲၤဟံးန့ၢ်အနီၢ်တၢ်ထူးတၢ်တီၤသ့ၣ်တဖၣ်န့ၣ် အဝဲန့ၣ်ကဘျးဝဲဒၣ်သၢခါ ဒီးကဲဝဲဒၣ် คดีอาญา ခဲလၢာ်လီၤ. တၢ်လၢ คดีอาญา န့ၣ် တမူတကိးသ့ၣ် လီၤပျံၤလီၤဖုးဒိၣ်မး ဒီးမ့ၢ်တၢ်တခါလၢဆူၣ်ဒိၣ်မး ပှၤ ဖိကဲဒုးတမူတကိးသ့ၣ်ဧၢ တ OK ဘၣ်. ဒီးတမူတကိးလၢ မ့ၢ်လဲၤဃ့လိဘၣ်ပှၤစ့, နသုစ့မ့ၢ်အိၣ်န့ၣ် ကရီဟ့ၣ်လီၤကွံာ် နသုမ့ၢ်သ့ၣ်ညါလၢနသုဟ့ၣ်လီၤက့ၤပှၤစ့မ့ၢ်တန့ၢ်ဘၣ်န့ၣ်ဒီး လဲၤတဲတၢ်ဒီးအမ့ၢ်လီၤတံၢ်လီၤဆဲး နတလိၣ်လီၤမၢ်ဘၣ်. ဂုာ်ကျဲးစၢးနီၤ ယိၤတဲဒၣ် พยายามแสดงให้เขาเห็นว่าเราพยายามที่จะหาเงินมาคืนแล้ว နကဘၣ်ပာ်ဖျါထီၣ်နတၢ်ဂုာ်ကျဲးစၢးလၢနတၢ်ဟးဃုစ့, ဟးဃုစ့လံဘၣ်ဆၣ်သနာ်က့ ဟ့ၣ်ကနၤတအိၣ်ဘၣ် အိၣ်ခိးဘၣ်စၢၤ, အဝဲန့ၣ် ပှၤလၢဟ့ၣ်လီၤနၤစ့သ့ၣ်တဖၣ်န့ၣ်ဒီး ကနၢ်ပၢၢ်ဝဲနၤ, တနီၤနီၤန့ၣ် အဟ့ၣ်က့ၤပှၤစ့တအိၣ်ဘၣ်တကးဘၣ်, အတသီၣ်အတသဲဘၣ် လီၤမၢ်ပံၤ, နကးတဘျီဘျီတအိၣ် နကးတဘျီဘျီတအိၣ်, ပှၤကန့ၣ် တကြၢးလၢနကဟ့ၣ်လိာ်ဘၣ်, ဒီးတကးဒံးဘၣ် ပှၤလၢအလဲၤဃ့လိာ်ပှၤစ့သ့ၣ်တဖၣ်န့ၣ်ဒီး ပတဲတၢ်ဒိ နဆိကမိၣ်လၢနဟ့ၣ်က့ၤ ပှၤလၢနလဲၤဃ့လိာ်အတၢ်မ့ၢ်တန့ၢ်ဘၣ်န့ၣ် နတလိၣ်လဲၤဃ့လိာ်ဝဲလၢအခီၣ်ထံး, အတအိၣ်ခ့ဘၣ်. အဝဲန့ၣ် တမူတကိး ဒီပုၢ်ဒီဝဲၢ် အါဒံအါဂၤလၢယထံၣ်ဘၣ်န့ၣ် လီၤမုၢ်လီၤဖးခီဖျိလၢ ကျိၣ်စ့အဂ့ၢ်န့ၣ်အါမး, တၢ်အဃိသတးန့ၣ်ဒီး ယိၤတဲဒၣ် ถ้าไม่จำเป็นก็ไม่ต้องไปยืม အရ့မ့ၢ်တဒိၣ်ဘၣ်န့ၣ် နတလိၣ်လဲၤဃ့လိာ်ဘၣ်. အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တနၤညါအံၤ တၢ်ဘျုး.